ဂီၤလၢအဂ့ၤ သမူသကိးသ့ၣ်တဖၣ်နီၤ, တနံၤညါယအိၣ်ဒီးတၢ်ကစီၣ်စဲးဖိ, ယဟံးန့ၢ်လၢယိၤတၢ်ကစီၣ်ကိးဝဲဒၣ်လၢ စယၤမရၣ်, တၢ်ကစီၣ်ခိၣ်တီန့ၣ် အဝဲပၢၤကီၢ်စံၣ်ညီၣ်ဝဲဒၣ်ပှၤကီၢ်ပယီၤဖိတဂၤ, ခီဖျိလၢအဝဲဒၣ် လဲၤလံၣ်အီၣ်ပၢၤကီၢ်လၢအစဲးကၢးန့ၣ် ပှၤတမျၢ်ကွံာ်အတၢ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီနီၤ, စယၤမရၣ်ပာ်ဖျါထီၣ်ဝဲဒၣ်ဖဲလါမ့ၤ 25 သီ 2019, တၢ်ဆၢကတီၢ်အဝဲအနၣ်ရံၣ် 10 မုၢ်ဂီၤခီန့ၣ်, အနၣ်ရံၣ် 10 မုၢ်ဂီၤခီန့ၣ်ဒီး အဝဲလဲၤဖီၣ်ဝဲဒၣ်ပှၤတဂၤ, အမံၤဝဲဒၣ်လၢအီၣ်မူ အသးအိၣ် 29 နံၣ်, ကဲဝဲဒၣ်ပှၤကီၢ်ပယီၤဖိ, မ့ၢ်ကဲပယီၤ မ့ၢ်ကဲမတၤလဲၣ်ဒ်တဲတဘၣ် ပှၤကွဲးဝဲဒၣ်လၢ စၣ်ဆၣ် မံၤမါ နီၤ, ကဲပှၤကီၢ်ပယီၤဖိ, အတၢ်ကမၣ်န့ၣ်မ့ၢ်ဝဲဒၣ်လၢ အဝဲဒၣ် ပကတဲယလၢ လံၣ်အီၣ်တၢ်မးနီၤ, လံၣ်အီၣ်တၢ်လၢတဲဝဲသးစဲးကၢးန့ၣ် ပှၤတမျၢ်အီၣ်ကွံာ်သးတၢ်, ပှၤတမျၢ်ကွံာ်သးစဲးကၢးဝံၤဘျီန့ၣ် အဝဲဒၣ်တိာ်ပာ်ဝဲဒၣ်လၢကန့ၢ်ဘၣ်ဝဲဒၣ် စ့လၢ insurance ဘၣ်ဃးလၢစဲးကၢး လီၤမၢ်န့ၣ်လီၤ. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးတဲဝဲဒၣ်ဖဲ အနၣ်ရံၣ် 10 ဖဲ 23 သီန့ၣ် တဲအီၣ်မူတဂၤအံၤန့ၣ် အဝဲဒၣ်လဲၤဝဲဒၣ်လၢပၢၤကီၢ်အအိၣ်န့ၣ် လဲၤတဲဝဲဒၣ်လၢသးစဲးကၢးန့ၣ် အနီၣ်ဂံၢ် 9 ကီကး ယီၤဖုယံၤ 487 ဝ့ၢ်ဘီကီး, စဲးကၢးတဆိန့ၣ် တဲဝဲဒၣ်သးလဲၤထုးထီၣ်န့ၢ် 3 လါဒံးလီၤ. ဒီးဘၣ်ဆၣ်သနာ်က့ဒီး တဲဝဲဒၣ်ဖဲအပူၤကွံာ်တနၤခံနၤန့ၣ်ဒီး အဝဲဒၣ်ပှၤအၢဖိလွံၢ်ဂၤ ဟဲဒၢးဝဲဒၣ်စဲးကၢးန့ၣ် တသ့ၣ်ညါအမျိုးစားဘၣ်, ဟဲကၠီၤဝဲဒၣ်ဒီးဃဲၤတဘ့ၣ် အဒီခိၣ်စူမးနီၤ, တဲဝဲဒၣ် ဟဲဝဲဒၣ်ဒါတကိးဖဲန့ၣ်န့ၣ် ပှဲၤဂၤလဲၣ်သ့ၣ်ညါဘၣ်, ဟဲတမျၢ်န့ၢ်ဝဲဒၣ်သးစဲးကၢးတဆိန့ၣ် ဖဲတၢ်လီၢ်ကိးဝဲဒၣ်လၢ စီၤအ့ကဆါ 89 ဘၣ်ဘီ ဝ့ၢ်ဘီကီးအတၢ်ပၢဖဲ 22 သီမုၢ်နၤခီန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အီၣ်မူအဂီၢ် ဒီး တုၤမ့ၢ်လၢအဝဲအီၣ်မူလဲၤတၢၣ်ဝဲဒၣ်လၢပၢၤကီၢ်ကဲန့ၣ်ဝံၤဘျီဒီး ပၢၤကီၢ်လၢအဘၣ်မူဘၣ်ဒါဖဲန့ၣ်န့ၣ်ဒီး ကရီလီၤဝဲဒၣ် လူၤဃုဝဲဒၣ်တၢ်ဂ့ၢ်အံၤန့ၣ်လီၤ. လူၤဃုတၢ်ဂ့ၢ်ဝဲဒၣ်န့ၣ်ဒီး တထံၣ်တၢ်ဂ့ၢ်တၢ်လီၤတိၢ်တၢ်လီၤဆီနီတမံၤဘၣ်. ဒီးဝံၤဘျီန့ၣ်ဒီး ဟးဃုကွၢ်ဒၣ် camera ဖဲအအိၣ်ဘူးလၢတၢ်လီၢ်လၢ အီၣ်မူတဲဝဲဒၣ်စီၤအံၤလၢပှၤတမျၢ်သးလီၤ နာ်က့ပှၤတထံၣ် camera အဂီၤ လၢပှၤတမျၢ်စဲးကၢးနီတခါဘၣ်. အဃိသတးဒီးန့ၣ် ပၢၤကီၢ်န့ၣ် ဃုဝဲဒၣ်တၢ်အုၣ်သးသ့ၣ်တဖၣ်န့ၣ် တဘၣ်ဘၣ်ဘျီန့ၣ် အဝဲဒၣ် ဟဲဃုကဒါက့ၤလၢအီၣ်မူအဂ့ၢ်အကျိၤ မ့ၢ်အမၤတၢ်ဖံးတၢ်မၤဖဲလဲၣ်, အအိၣ်ကလဲၣ် ကန့ၣ်မ့ၢ်နီၤ. အဃိသတးဒီးန့ၣ်ဒီး ပၢၤကီၢ်န့ၣ် လူၤဆ့ကဒီးဝဲဒၣ်လၢ finance ဒီးသ့ၣ်ညါဝဲဒၣ်လၢအီၣ်မူတဂၤအံၤန့ၣ် လဲၤထုးထီၣ်ဝဲဒၣ်စဲးကၢးတဆိန့ၣ် ဖဲလါ February 2019 အံၤလီၤ. လီၤဝဲဒၣ်တလါနီၢ်ဆိဒီး စဲးကၢးထုးထီၣ် 3 လါလံ လီၤတလါဒံးလီၤ. အိၣ်ဒံးခံလါဒံးလၢတလီၤဘၣ်ဝဲဒၣ်ဘၣ်. ဝံၤဘျီန့ၣ်ဒီး ဘၣ်လီၤဝဲဒၣ်ခံလါဘျီ ဝံၤဘျီန့ၣ်ဒီး အဝဲလဲၤတၢၣ်ဝဲဒၣ်လၢပၢၤကီၢ်န့ၣ် တဲဒၣ်လၢသးစဲးကၢးန့ၣ် ပှၤတမျၢ်ကွံာ်သးတၢ်န့ၣ်လီၤ. အဃိသတးဒီး ပၢၤကီၢ်သံကွၢ်အါထီၣ်အါထီၣ်ဘျီဒီး အဝဲ အီၣ်မူန့ၣ် အၢၣ်လီၤဝဲဒၣ်တၢ်ကမၣ် တဲဝဲဒၣ် သးကးထီၣ်သးကီးတၢ်လီၤ တဲဝဲဒၣ်. တၢ်လၢပှၤပှ့ၤစဲးကၢးလၢယိၤကီၢ်န့ၣ် ကိးခါဒဲးနီၤ စဲးကၢးအသီစဲးဆူနလဲၤထုးထီၣ်န့ၣ် ပှၤမၢနပှ့ၤ insurance ဘၣ်ဃးဒီးအမၤခၣ် နီၤ အုၣ်ကီၤဝဲဒၣ်လၢနစဲးကၢးန့ၣ် မ့ၢ်လီၤမၢ်န့ၣ် နတလိၣ်လီၤအပှ့ၤဘၣ် ကန့ၣ်မး. အဃိသတးဒီးန့ၣ် တဲဝဲဒၣ် နအီၣ်မူတဂၤန့ၣ် ကူၣ်ထီၣ်ဝဲဒၣ်ကန့ၣ်လၢ တဲဝဲဒၣ်လၢသးစဲးကၢးလီၤမၢ် ဒီးအဝဲတယာ်ဝဲဒၣ်လၢ အစဲးကၢးန့ၣ် တဘၣ်လီၤဝဲဒၣ်အပှ့ၤလၢၤဘၣ်န့ၣ်လီၤ. ဆှါမး အတၢ်ကူၣ်န့ၣ် ဘၣ်ဆၣ်သနာ်က့ အတၢ်န့ၣ် အတၢ်တပျၢ်န့ၢ်အီၤနၤဧၢ. အဃိသတးဒီးန့ၣ် တဲဝဲအီၣ်မူန့ၣ် အၢၣ်လီၤဝဲဒၣ်လၢသးကဲ company ပှၤမၤတၢ်လၢ company ပူၤ တၢ်လၢတၢ်လီၢ်တတီၤ ကိးဝဲဒၣ်လၢ ဘၣ်ဘီ သးဟဲဝဲနုာ်လၢယိၤကီၢ်န့ၣ် ဘၣ်တၢ်သိၣ်တၢ်သီမုၢ်မုၢ်နီၢ်နီၢ်လီၤ. ဘၣ်တၢ်သိၣ်တၢ်သီမုၢ်မုၢ်နီၢ်နီၢ်လီၤ. ဒီးသးစဲးကၢးတဆိအံၤန့ၣ် သးသူအီၤလၢ သးဟးထီၣ်ဟးလီၤ သးဆှၢပံာ်မ့ၢ်နီၤ တၢ်ကံးညာ် လၢသးဆှၢတၢ်ကံးညာ်အဂီၢ်, ဒီးသးဘၣ်လီၤသးစဲးကၢးတဆိအံၤန့ၣ် တလါန့ၣ် သၢမၢသၢပီၢ်, တၢ်ဆၢကတီၢ်ခဲလၢာ်န့ၣ် 3 နံၣ်, ဒီးသးလီၤကွံာ်တလါဒံးလီၤ, အိၣ်တ့ၢ်ဒံးခံလါဒံးလၢသးတလီၤဘၣ်ဘၣ်န့ၣ်လီၤ. ဒီးတဲဝဲ ခီဖျိလၢသးကျိၣ်သးစ့တဘၣ်ဂီၢ်ဘၣ်အဃိသတးဒီးန့ၣ်, သးဟံးန့ၢ်ဝဲဒၣ်စဲးကၢးတဆိအံၤန့ၣ် သးလဲၤပီၣ်လီၤလၢသးတကိးအိၣ်န့ၣ် ထဲယဲၢ်မၢန့ၣ်လီၤ. ယဲၢ်မၢဒီး သးဒိးန့ၢ်ဘၣ်က့ယဲၢ်မၢဒီး သးဟးအီၣ်ဟးအီဘျီဒီး တၢ်ပှၤလၢာ်လီၤဖဲန့ၣ်, လၢာ်ဝံၤဘျီဒီး သးစဲးကၢးန့ၣ် သးတလဲၤလီၤဘၣ်အပှ့ၤဘၣ်ဒီး finance န့ၣ် တၢ် phone ဃီလၢသးအိၣ်ကးသးဒီးမၢသးလဲၤလီၤကွံာ် လၢအအိၣ်တ့ၢ်ခံလါအဂီၢ်န့ၣ်လီၤ. ဒီးသးစံးတအိၣ်ဘၣ်အဃိသတးဒီး သးကူၣ်ထီၣ်ဖးလီၤဝဲဒၣ်လၢ သးကလဲၤတၢၢ်လၢပၢၤကီၢ် လၢသးစဲးကဲးန့ၣ်လီၤမၢ် ဒ်သိးဒီးသးသုတဘၣ်လီၢ်လၢတဂ့ၤန့ၣ်လီၤ. တၢ်အဃိသတးဒီးန့ၣ်ဒီး ကူၣ်ထီၣ်ဖးလီၤဝဲဒၣ်တၢ် လၢတၢ်လံၣ်တၢ်လီကန့ၣ်န့ၣ် ဝံၤဘျီဒီးပၢၤကီၢ်ဒီးသ့ၣ်ညါချုးအဂ့ၢ်ကန့ၣ်လီၤဒီး ပှၤဖီၣ်ဝဲဒၣ်အီၣ်မူတဂၤအံၤန့ၣ် ပှၤဖီၣ်အီၣ်မူပှၤဟ့ၣ်အီၤတၢ်ကမၣ်လၢယိၤတဲဝဲဒၣ်လၢ แจ้งความอันเป็นเท็จแก่เจ้าหน้าที่ ခီပညီန့ၣ် လဲၤတၢၢ်တၢ်လၢအတမ့ၢ်တၢ်မ့ၢ်တၢ်တီဘၣ် လၢပၢၤကီၢ်အအိၣ်, ဒီးပၢၤကီၢ်န့ၣ်ဖီၣ်ဝဲဒၣ် အီၣ်မူဝံၤဘျီန့ၣ် ကွဲးလီၤဝဲဒၣ်အဂ့ၢ်အကျိၤလၢပဒိၣ်အတၢ်မၤနီၣ်မၤဃါအပူၤ, ဝံၤဘျီန့ၣ် ဆှၢဝဲဒၣ်အီၣ်မူအံၤန့ၣ် လၢ บางขุนเทียน အပၢၤကီၢ်အရူ ဝံၤဘျီန့ၣ် ပှၤဆှၢဃီၤကဒီးအီၣ်မူတဂၤအံၤန့ၣ် ဆူစံၣ်ညီၣ်ကွီၢ်အလီၢ် ဖဲကိးဒၣ် ศาลแขวงธนบุรี ဒီးအီၣ်မူအံၤန့ၣ် စံၣ်ညီၣ်ကွီၢ်စံၣ်ညီၣ်အီၤတပျၢ်ဃီန့ၣ် ဃုလါ ทันที တဲဝဲဒၣ် ถูกพิพากษาจำคุก 6 เดือนในทันที အဃိသတးဒီး ခီဖျိလၢအလံၣ်အလီတၢ် လဲၤတၢၢ်တၢ်ဂ့ၢ်တၢ်ကျိၤလၢတမ့ၢ်တၢ်မ့ၢ်တၢ်တီဘၣ်အဃိသတးဒီးန့ၣ် စံၣ်ညီၣ်ကွီၢ်စံၣ်ညီၣ်အီၤဃုလါ ကဘၣ်လီၤလၢဃိာ်ပူၤတထံၣ်ဃီန့ၣ်လီၤ. အဝဲအံၤန့ၣ်မ့ၢ်အီၣ်မူအဂ့ၢ် ပှၤကီၢ်ပယီၤဖိတဂၤဟဲဃုဖံးဃုမၤ လၢဝ့ၢ်ဘီကီးပူၤန့ၣ်လီၤ. ကတိၤဘၣ်စၢၤပှဲၤအံၤလီၤ. တၢ်ဘျုးလီၤ.